ဂီၤနံၤဟါနၤလၢအဂ့ၤနီၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, တချုးဒံးလၢပကဒုးနၢ်ဟူလီၤပသးလၢတၢ်ကစီၣ်ဒံးဘၣ်ဒီး ပသးအိၣ်ဆၢဂ့ၤဆၢဝါဝဲဒၣ် ပပှၤကလုာ်လၢအိၣ်ဝဲလၢဟီၣ်ခိၣ်ချၢဒီတဘ့ၣ်ညါ, မ်ယွၤလၢအမူဝဲတဂၤကလဲၤဃုာ်တၢ်ဒီးသု, မ်ယွၤလၢအမူဝဲတဂၤ ကအိၣ်ဒီးသု ကဟ့ၣ်သုတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ ပူၤဖျဲးဒီး COVID-19 ကိးဒံနီၢ်ဂၤဒဲး မ့ၢ်တၢ်ဆၢဂ့ၤဒီးဆၢမုၢ်လၢ် အဒိၣ်အါန့ၣ်လီၤ. တနံၤညါအံၤန့ၣ်န့ၣ် ယသးအိၣ်ပာ်ဖျါထီၣ်ဝဲဒၣ်တၢ်ကစီၣ်တခါဘၣ်ဃးဒီး ပှၤဘၣ်မူဘၣ်ဒါလၢသုးက့ယဲၢ်တဂၤ အဝဲဟဲဆှၢထီၣ်န့ၢ်ယၤတၢ်ကစီၣ် ဒီးဘၣ်တၢ်မၤနီၣ်မၤဃါအီၤ လၢ 8 သီအကတီၢ်ပူၤ စးထီၣ်ဖဲလါထီၣ်ဝဲဒၣ် 15 သီ တုၤလီၤဝဲဒၣ်လၢ 22 သီလၢမဟါတနံၤန့ၣ် တၢ်ဒုးန့ၣ်ကဲထီၣ်ဝဲဒၣ်လၢ ပဝဲ သုးမုၢ်သံၣ်ဘိဒီး BGF ဒီး ပယီၤပီးလီၤအသးဒီးဟဲထီၣ်ဒုးဝဲဒၣ်သုးက့ယဲၢ်န့ၣ်န့ၣ် တၢ်ဒုးလၢ 8 သီကတီၢ်ပူၤန့ၣ် ကဲထီၣ်ဝဲဒၣ် 29 ဝီန့ၣ်လီၤ. ဒီးလၢတၢ်ဒုး 29 ဝီကတီၢ်ပူၤန့ၣ်န့ၣ် လၢပယီၤတခီန့ၣ်န့ၣ် ပှၤသံအီၤန့ၣ်န့ၣ် အိၣ်ဝဲဒၣ် 26 ဂၤ, ဒီးမ့မ့ၢ်လၢ အဘၣ်ဒိအီၤန့ၣ်န့ၣ် အိၣ်ဝဲဒၣ် 35 ဂၤန့ၣ်လီၤ. ဒီးလၢပှၤသံအကျါန့ၣ်န့ၣ် ပာ်ဃုာ်ဝဲဒၣ်ဒီးအတၢ်ယ့မူတဂၤနီၤ, အသုးခိၣ်ဖးဒိၣ်တဂၤ လၢအဟဲထီၣ်န့ၣ် ဘၣ်တၢ်ခးသံကွံာ်အီၤန့ၣ် ပာ်ဃုာ်ဒီးတၢ်ယ့မူတဂၤန့ၣ်လီၤ. ဒီးတဂီၤညါအံၤန့ၣ်န့ၣ် ပသးအိၣ်ပာ်ဖျါထီၣ်က့ၤဝဲဒၣ် ဒုးသ့ၣ်ညါဝဲဒၣ်ပပှၤကလုာ်လၢ 15 သီ တုၤလၢအသီ 22 သီကတီၢ်ပူၤ တၢ်ဒုး 8 သီကတီၢ်ပူၤန့ၣ်န့ၣ် ပသုးဒိစိန့ၣ် တၢ်ဒုးအိၣ်ဝဲဒၣ် လၢသုးက့ယဲၢ်ပူၤန့ၣ် သုးဒိစိစးထီၣ်လၢမဲၢ်ဝ့ၢ်တကပၤန့ၣ်န့ၣ် တၢ်ဒုးကဲထီၣ်ဝဲဒၣ် 29 ဝီနီၤ, ဒီးပယီၤဝဲန့ၣ်သံဝဲဒၣ် 26 ဂၤ, ဒီး ဘၣ်ဒိဝဲဒၣ် 35 ဂၤ, ဒီးလၢဘၣ်ဒိအကျါန့ၣ်န့ၣ် ပာ်ဃုာ်ဝဲဒၣ်ဒီးတၢ်ယ့မူတဂၤလီၤ. ဒီးမ့မ့ၢ်လၢပဝဲနီၤ လၢ KNU နီၤ သုးက့ယဲၢ် သုးမုၢ်သံၣ်ဘိန့ၣ်န့ၣ် တသံဒီးတဘၣ်ဒိစ့ၢ်ကီးနီတဂၤဘၣ်န့ၣ်လီၤ. လၢ 8 သီကတီၢ်ပူၤန့ၣ်န့ၣ် တသံဒီးတဘၣ်ဒိဝဲဒၣ်နီတဂၤဘၣ်. ဒီးပသးအိၣ်ပာ်ဖျါထီၣ်တ့ၢ်ဝဲဒၣ်လၢ တၢ်ဒုး 29 ဝီကတီၢ်ပူၤန့ၣ်န့ၣ် မ့မ့ၢ်လၢကမျၢၢ်ဖိန့ၣ် တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်န့ၣ် အိၣ်ဝဲဒၣ်တဂၤ ဒီးသံဝဲဒၣ်တဂၤ လၢအမ့ၢ်ဝဲဒၣ်သဝီသးပှၢ် ပယီၤခးသံဝဲဒၣ်တဂၤ, ဒီးလၢ ပယီၤန့ၣ်န့ၣ် စံၣ်လီၤဝဲဒၣ်ကျိဖးဒိၣ်လၢ သဝီသ့ၣ်တဖၣ်အပူၤန့ၣ်န့ၣ် ဒီးဘၣ်သံဝဲဒၣ် ကမျၢၢ်အပနၢ်န့ၣ်န့ၣ်ယဲၢ်ဒုနီၤ, ဒီးတဂီၤညါန့ၣ်န့ၣ် ပသးအိၣ်ပာ်ဖျါထီၣ်တ့ၢ်ဝဲဒၣ် ဒီးဒုးနၢ်ဟူဘၣ်ဝဲဒၣ် ပပှၤကလုာ်လၢအိၣ်ဝဲဒၣ်လၢဟီၣ်ခိၣ်ချၢဒီတဘ့ၣ်ဒ်အံၤန့ၣ်လီၤ. ဒီးတဂီၤညါအံၤန့ၣ်န့ၣ် ပသးအိၣ်ဆၢဂ့ၤဆၢဝါက့ၤဝဲဒၣ်ပပှၤကလုာ်ကိးဒံနီၢ်ဂၤဒဲးလၢကွၢ်ဘၣ်တၢ်ကစီၣ်ကိးဒံနီၢ်ဂၤဒဲး, မ်သုကဟ့ၣ်ဂံၢ်ဘါဘၣ်ယၤဒီးသုကကွၢ်ဘၣ်တၢ်ကစီၣ်, ဒီးတၢ်ကစီၣ်လၢ အသီၣ်ထီၣ်တမံၤလၢ်လၢ်န့ၣ် မ့ၢ်ဝဲဒၣ်တၢ်မ့ၢ်တၢ်တီ လၢအဟဲခီဖျိဝဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ်အိၣ်လၢ တၢ်မဲာ်ညါလိၤလိၤန့ၣ်လီၤ. တမ့ၢ်လၢယ ဟးဟံးန့ၢ်ဝဲဒၣ်ပှၤတၢ်ကစီၣ်ဘၣ်, ဒီးတမ့ၢ်ဝဲဒၣ်လၢယဟးခီဖံးန့ၢ်ဝဲဒၣ်ပှၤတၢ်ဂ့ၢ်တၢ်ကျိၤဘၣ်. ခီဖျိလၢ ယတံၤသကိးပှၤဘၣ်မူဘၣ်ဒါလၢအဝဲဟံးဝဲဒၣ် တၢ်လၢ တၢ်ဂ့ၢ်တၢ်ကျိၤလၢသုးက့ယဲၢ်တဂၤန့ၣ်န့ၣ် ပာ်ဖျါထီၣ်တ့ၢ်ဝဲဒၣ် ဒုးသ့ၣ်ညါဒီးနၢ်ဟူဒီး ယအဲၣ်ဒိးပာ်ဖျါထီၣ်စ့ၢ်ကီးလၢမုၢ်မဆါတနံၤညါအံၤန့ၣ်လီၤ. မ်ယွၤဆိၣ်ဂ့ၤဘၣ်ဝဲဒၣ်ပပှၤကလုာ်, ဒီးဆိၣ်ဂ့ၤဘၣ်ဝဲဒၣ် ပသုးမုၢ်သံၣ်ဘိလၢအိၣ်လၢတၢ်မဲာ်ညါ, ဒီးပသးအိၣ်စ့ၢ်ကီးလၢပဒီပုၢ်ဒီဝဲၢ်လၢအိၣ်ရၤလီၤအသးလၢဟီၣ်ခိၣ်ချၢဒီတဘ့ၣ်, မ်သုကသ့ၣ်နီၣ်ဘၣ်ပသုးမုၢ်သံၣ်ဘိ, ဒီးပထံဖိကီၢ်ဖိ ပကမျၢၢ်ဖိလၢသုးက့ယဲၢ်, ဘၣ်မနုၤလဲၣ် မုၢ်မဆါတနံၤညါအံၤန့ၣ် တၢ်စူၤဒိၣ်မး လၢပအိၣ်လၢတၢ်လီၢ်ဖဲန့ၣ်န့ၣ် တၢ်စူၤဒိၣ်မး, ဒီးပှၤ သုးမုၢ်သံၣ်ဘိသ့ၣ်တဖၣ်န့ၣ် တၢ်စူၤတၢ်ကိးတၢ်ယီၤန့ၣ်န့ၣ် ကဘၣ်ဟ့ၣ်လီၤသးဒီးကဘၣ်လဲၤဝဲလီၤ. အဃိန့ၣ်န့ၣ် ဒ်သိးဒီးကပူၤဖျဲးဒီးကျိချံဝၣ်သး တၢ်ဘၣ်ဒိဘၣ်ထံးမ့ၢ်ဂ့ၤ, ကပူၤဖျဲးဒီး တၢ်ဆူးတၢ်ဆါအဂီၢ်မ့ၢ်ဂ့ၤန့ၣ်န့ၣ် ပဆၢဂ့ၤဆၢဝါ ပသးအိၣ်ဝဲဒၣ်လၢပပှၤကလုာ်လၢဟီၣ်ခိၣ်ချၢဒီတဘ့ၣ် ကသ့ၣ်နီၣ်ဘၣ်ဝဲဒၣ် ပသုးမုၢ်သံၣ်ဘိလၢတၢ်ထုကဖၣ်, ဒီးပကမျၢၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ပယီၤတၢ်ဆီၣ်တံၢ်မၤနၢၤအံၤ, ဒီးကသ့ၣ်နီၣ်စ့ၢ်ကီးလၢပပှၤကလုာ်လၢအိၣ်လၢ ကီၢ်သူလ့ၤအပူၤကိးဒံနီၢ်ဂၤဒဲး, လၢကီၢ်လါတဘ့ၣ်အပူၤကိးဒံနီၢ်ဂၤဒဲး, လၢကပူၤဖျဲးဒီး COVID-19 တၢ်ဆူးတၢ်ဆါအံၤကိးဒံနီၢ်ဂၤဒဲး, မ့ၢ်တၢ်ဃ့ကညးဒီးတၢ်ဆၢမုၢ်လၢ်အဒိၣ်အါန့ၣ်လီၤ. မ်ယွၤဆိၣ်ဂ့ၤဘၣ်ပပှၤကလုာ်, ဒီးပှၤလၢ အတ subscribe ဒံးတၢ်ကစီၣ်သ့ၣ်တဖၣ်, မ်သုကနုာ်လီၤ subscribe ဘၣ်တၢ်ကစီၣ်, ဒီးမ်သုကဟ့ၣ်ဂံၢ်ဘါလီၤသး လၢပတၢ်ဖံးသကိးမၤသကိးလၢ ဒီးလၢကလံၤကျါအံၤကိးဒံနီၢ်ဂၤဒဲး မ့ၢ်တၢ်ဆၢဂ့ၤဒီးဆၢမုၢ်လၢ် သုအဒိၣ်အါန့ၣ်လီၤ. တၢ်ဘျုးဒိၣ်မးလၢသုကွၢ်ဘၣ်တၢ်ကစီၣ်, ဒီးတၢ်လၢအလီၢ်မံအိၣ်လၢသု အဲၣ်ဒိးသ့ၣ်ညါအါထီၣ်န့ၣ်န့ၣ် သုဆဲးကျိးယၤသ့ဝဲဒၣ်ထီဘိန့ၣ်လီၤ. မ်ယွၤဆိၣ်ဂ့ၤဘၣ် ပပှၤကလုာ် ဒီးဆိၣ်ဂ့ၤဘၣ် ပသုးမုၢ်သံၣ်ဘိကိးဒံနီၢ်ဂၤဒဲး မ့ၢ်တၢ်ဆၢဂ့ၤဒီးဆၢမုၢ်လၢ်အဒိၣ်အါန့ၣ်လီၤ. တၢ်ဘျုး.